ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါနၤလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးအဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ်နီၤ အဝဲတၢ်ဂ့ၢ်လၢအဲၣ်ဒိးဒုးသ့ၣ်ညါသု ဒီးတၢ်လၢအဲၣ်ဒိးဒုးနၢ်ဟူသုန့ၣ်နီၤ အဝဲဘၣ်ဃးဒီးလၢ IKO နီၤ ဘၣ်ဃးဒီးဟီၣ်ခိၣ်ဒီဖျၢၣ် International Karen Organization နီၤ အဝဲဘၣ်ဃးဒီးလၢအတၢ်ဃ့ကညးဝဲဒၣ် လၢသုးက့လွံၢ်နီၤ လၢတၢ်ဖဲၣ်ဆၢအိၣ်ထီၣ်ဝဲဒၣ်န့ၣ်နီၤ အဝဲန့ၣ်တဲဝဲဒၣ်ကကွၢ်န့ၢ်ဝဲဒၣ် ကညီ ဒီကလုာ်အမဲာ်ဒီး အဝဲသ့ၣ်ကမၤကတၢၢ်ဝဲတၢ်ဒုးတၢ်ယၤမ့ၢ်နီၤ အဝဲဟီၣ်ခိၣ်ချၢဃ့ထီၣ်ဝဲနီၤ. ဒီးပမ့ၢ်ကွၢ်ကဒါက့ၤနီၤ ဟီၣ်ခိၣ်ချၢထံကီၢ်တဘျုးဘ့ၣ်နီၤ ကွဲးထီၣ်လံာ်ကွဲးထီၣ်လဲၢ်လၢ သုးက့လွံၢ်ခိၣ်နၢ်သ့ၣ်တဖၣ်အိၣ်ဒ်သိးဒီးကပတုာ်ဝဲဒၣ်တၢ်ဒုးတၢ်ယၤ ဘၣ်ဆၣ်ဒီးနီၤ ပဒိၣ်အဲၣ်နၤတဲဝဲဒၣ် လံာ်လဲၢ်လၢတၢ်ကွဲးထီၣ်သ့ၣ်တဖၣ်န့ၣ် မ့ၢ်ပကဘၣ်လဲၤဆဲးကျိးဖဲလဲၣ်နီၤ အဝဲသ့ၣ်အီၤဒုးဒီး တအဲၣ်ဒိးဝဲဒၣ်လၢကပတုာ်ဝဲဒၣ်တၢ်ဒုးတၢ်ယၤဘၣ်ဟီဒုးဒီး ပတသ့ၣ်ညါဘၣ်နီၤ. အဝဲအံၤ IKO လံာ်အိၣ်စ့ၢ်ကီးနီၤ ကဆဲးကျိး IKO ဒီးဆဲးကျိးတဘၣ်ဘၣ်နီၤ KWO ဒီးကဆဲးကျိးတဘၣ်ဘၣ်. နာ်က့ဟီဒုးဒီး မ့ၢ်အဲၣ်ဒိးဝဲဒၣ်လၢတၢ်ဂာ်သွံၣ်ဂာ်စီၤအိၣ်ထီၣ်ဒုးဒီး ပမၤတဘၣ်ဘၣ်နီၤ. အဝဲဘၣ်မနုၤတကတီၢ်ညါန့ၣ်ဒီး ဟီၣ်ခိၣ်ဒီဖျၢၣ်နီၤ ကညီတၢ်ကရၢကရိသ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢ ကညီဖိကဒဲကဒဲ တၢ်ထီဒုၣ်ထီဒါလိာ်သးသုတအိၣ်တဂ့ၤအဂီၢ်န့ၣ် အဝဲသ့ၣ်ကွဲးထီၣ်ဝဲဒၣ်လံာ်ကွဲးထီၣ်တၢ်လဲၢ်လၢ ကပတုာ်ဝဲဒၣ်တၢ်ဒုးတၢ်ယၤန့ၣ်လီၤနီၤ. ခဲအံၤန့ၣ်ဒီး ဘၣ်မနုၤလဲၣ် တချုးလၢပကလဲၤလၢ တၢ်ပဲာ်ထံနီၤဖးဘၣ်ဃးဒီးလၢ သုးက့လွံၢ်တၢ်အိၣ်သးဘၣ်န့ၣ်နီၤ အဲၣ်ဒိးတဲပၠးန့ၢ်သု ဘၣ်ဃးဒီးလၢ IKO အဝဲထုးထီၣ်လံာ်ထုးထီၣ်လဲၢ် ဘိးဘၣ်သ့ၣ်ညါဒၣ်လၢခိၣ်နၢ် လၢအဝဲသ့ၣ်ကပတုာ်ဝဲဒၣ်တၢ်ဒုးလိာ်သးကဒဲကဒဲန့ၣ်လီၤ. ဒီးအဝဲ IKO တဲဝဲဒၣ်ဒ်အံၤနီၤ ဝဲနီၤ ပကကွၢ်န့ၢ်ဝဲဒၣ်ကညီဒီကလုာ်အမဲာ်ဒီးနီၤ ကမၤကတၢၢ်ကွံာ်ဝဲဒၣ်တၢ်ဖဲၣ်ဆၢလၢအကဲထီၣ်သးလၢ KNU အဝဲကညီဒီကလုာ်စၢဖှိၣ်ကရၢ အဝဲဘၣ်ဃးဒီးဘျံးဒဝဲၢ်သုးက့လွံၢ်ဟီၣ်ကဝီၤ အပူၤလၢနီၤ ကညီဖီၣ်စုကဝဲၤကဒဲကဒဲဘၢၣ်စၢၤလၢတကီၢ်ခါခဲအံၤ တဖၣ်လၢအဆိအချ့န့ၣ်အဂ့ၢ်န့ၣ်နီၤ ဟီၣ်ခိၣ်ဒီဖျၢၣ်ကညီကရၢ IKO ထုးထီၣ်ပာ်ဖျါဃ့ကညးဝဲဖဲလါ February 22 သီနံၤန့ၣ်လီၤ. အဝဲဘၣ်ဃးဒီးလၢ KNU ဘျံးဒဝဲၢ် သုးက့လွံၢ်ဟီၣ်ကဝီၤအပူၤ ခီဖျိလၢပနၢ်ဟူသ့ၣ်ညါဘၣ်ဝဲဒၣ်လၢတၢ်ဒုးကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကီၢ်သူလ့ၤသုးမုၢ်ဒိၣ် KTLA အဘၢၣ်စၢၤအဃိဒီး ဟီၣ်ခိၣ်ဒီဘ့ၣ် ကညီကရၢအံၤ သးတမုာ်ဘၣ်အဖီခိၣ်နီၤ ခံခီခံကပၤလၢခိၣ်နၢ်တဖၣ်ကမၤကတၢၢ်ဝဲတၢ်သဘံၣ်သဘုၣ်တဖၣ်လၢအဆိအချ့အဂီၢ်န့ၣ်နီၤ အဝဲသ့ၣ်ဃ့ကညးဝဲဒ်အံၤအလီၢ်အဂ့ၢ်န့ၣ် အဝဲ IKO ထုးထီၣ်ပာ်ဖျါတၢ်န့ၣ်လီၤ. အဝဲန့ၣ်ဒီးမတဂၤမး အဝဲသူၣ်တမုာ်သးတမုာ်ဘၣ်နီၤ ဘၣ်ဃးတၢ်ကဲထီၣ်သးန့ၣ်ဒီး အဝဲ နကွၢ်တကတီၢ်ညါအံၤဒုး အဝဲန့ၣ်ဒီး တၢ်အိၣ်သးကဆဲးကဲထီၣ်သးခါဆူညါဒ်လဲၣ်ဒုး ပတသ့ၣ်ညါဘၣ်နီၤ. ဘၣ်ဆၣ်ဒီးနီၤ အဝဲန့ၣ်ဒီးတကတီၢ်ညါန့ၣ်ဒီး ကညီဖိလၢဟီၣ်ခိၣ်ဒီဖျၢၣ်န့ၣ် တအဲၣ်ဒိးဝဲဒၣ်လၢ ကညီကဒဲဒဲနီၤ ကဒုးယၤလိာ်သးဘၣ်အဃိန့ၣ်ဒီး အဝဲ တၢ်ထုးထီၣ်လံာ်ထုးထီၣ်လဲၢ်လၢ တၢ်ဃ့ကညးန့ၣ် အိၣ်ဒၣ်ဒီဒူၣ်လံမ့ၢ်နီၤ. အဝဲဘၣ်ဃးဒီးလၢ IKO ကရၢခိၣ်ခံ စီၤစီၤဆါလူးစံးဝဲလၢနီၤ ပနာ်လၢအဝဲသ့ၣ်ကထံၣ်လိာ်တပီၢ်သကိးတၢ်လီၤနီၤ. မ့ၢ်တၢ်ဂံၢ်စၢ်အိၣ်ဝဲ လၢကထံၣ်လိာ်သကိးတၢ်နီၤ, မ့ၢ်တကပၤဒီးတကပၤ တၢ်ထံၣ်လိာ်သးတအိၣ်ဘၣ်အခီန့ၣ်နီၤ တသ့ၣ်ညါဘၣ်. ဘၣ်ဆၣ်ဒီးနီၤ ပနာ်လၢ ကထံၣ်လိာ်တပီၢ်သကိးတၢ်လီၤနီၤ. ဘၣ်မနုၤအဃိလဲၣ်န့ၣ်နီၤ အဝဲ တၢ်ထံၣ်လိာ်တပီၢ်သးန့ၣ်နီၤ မ့ၢ်တၢ်ရ့ဒိၣ်လီၤနီၤ. အဝဲအံၤ ခံခီခံကပၤလၢာ်နီၤ ဒ်သိးဒီးတၢ်ဂာ်သွံၣ်ဂာ်စီၤသုတအိၣ်လၢၤတဂ့ၤအဂီၢ်န့ၣ် အဝဲတၢ်ထံၣ်တၢ်နၢ်ပၢၢ်လိာ်သး ကဘၣ်အိၣ်ဝဲဒၣ်န့ၣ်လီၤ. ပဒုၣ်ပဒါမး ပဆ့ၣ်နီၤနီၤ အဝဲတဲစ့ၢ်ကီးဒၣ်နီၤ တၢ်လၢပဒုၣ်ပဒါမးန့ၣ်ဒီး ပဆ့ၣ်နီၤ ပလဲၤတဲသကိးတၢ်ဒီးအဝဲသ့ၣ်လၢမဲာ်သကိးမဲာ်န့ၢ်ထီဘိထီဘိလီၤ. ဘၣ်မနုၤအဃိလၢနီၤ အဝဲ ပပှၤကညီဖိနီၤ ဆိကမိၣ်ဒုးနီၤ ကညီဖိကဒဲကဒဲဒုး မ့ၢ်တဲသကိးတၢ်ဒုး သ့လီၤမးနီၤ. ပနာ်လၢအဝဲဆၢကတီၢ်လၢအဂ့ၤနီၤ အဝဲစံးဘၣ်ဝဲဒၣ် KIC တၢ်ကစီၣ်န့ၣ်လီၤနီၤ. ဒီးပမ့ၢ်ကွၢ်ကဒါက့ၤနီၤ ဒုၣ်ဒါလၢပထီဒါအီၤန့ၣ်မးဒီး ပလဲၤတဲသကိးတၢ်ဒီးအဝဲသ့ၣ်နီၤ မ့မ့ၢ်ကညီဖိကဒဲကဒဲဆိကမိၣ်သုတၢ်ဂ့ၢ်ကီတအိၣ်ဘၣ်နီၤ. အဃိန့ၣ် အဝဲသ့ၣ်နာ်တၢ်နီၤ ဒီး သုးက့လွံၢ်ခိၣ်နၢ်သ့ၣ်တဖၣ်ဒီး အဝဲသ့ၣ်ကပာ်သူၣ်ပာ်သးနီၤ နာ်က့ပာ်တပာ်ဒီး အဝဲအိၣ်လီၤလၢ ကမျၢၢ်ထံဖိကီၢ်ဖိနီၤ တၢ်ကရၢကရိသ့ၣ်တဖၣ်တၢ်ပာ်ဖျါထီၣ်န့ၣ်လီၤနီၤ. ဆၢကတီၢ်တၢ်အိၣ်သးခဲအံၤနီၤ ဘၣ်ဖဲကီၢ်ပူၤ ဒီတဘ့ၣ်ကမျၢၢ်ထံဖိကီၢ်ဖိခဲလၢာ်န့ၣ် ပၢဆှၢထီၣ်ဒၣ်ဝဲဒၣ်သုးမီၤစိရိၤအံၤဒီး ကညီဖီၣ်စုကဝဲၤကလုာ်ကဒဲကဒဲခးလိာ်သး ဒ်အံၤ တမ့ၢ်တၢ်လၢအကြၢးဘၣ်အဂ့ၢ်န့ၣ်နီၤ KIO စံးဝဲဒၣ်န့ၣ်လီၤ. အဝဲမ့ၢ်စဲဃဲးလီၤနီၤ ဘၣ်မနုၤလဲၣ် ဟီၣ်ခိၣ်ဒီ ကီၢ်ပယီၤဒီတဘ့ၣ်န့ၣ်ဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲတၢ်လီၢ်ကီၢ်ပယီၤဒီဘ့ၣ် မကွေးတိုင်း လၢ ကရ့ၣ်နံၤလၢ TNLA ဧါနီၤ အဝဲသ့ၣ်တၢ်ဒုးသ့ၣ်တဖၣ်န့ၣ် အိၣ်ဝဲဒၣ်ကိးမုၢ်နံၤဒဲးနီၤ အဝဲပမ့ၢ်ဝဲကညီဖိကဒဲကဒဲ ပမ့ၢ်ထီဒါလိာ်သးန့ၣ်ဒီး ပမ့ၢ်ဒၣ် ပှၤကစံးလၢပမ့ၢ်ပှၤပျုၢ်ပှၤအီၣ်ပှၤပှၤငီငါလီၤနီၤ အဃိန့ၣ် အဝဲ ဘၣ်ဃးဒီးလၢလံာ်ထုးထီၣ်ပာ်ဖျါန့ၣ်ဒီး အဝဲဒ်သိးဒီးခိၣ်နၢ်သ့ၣ်တဖၣ်ကပာ်သူၣ်ပာ်သးန့ၣ်လီၤ. အဝဲသ့ၣ်သ့ၣ်ညါဝဲ ဘၣ်ဆၣ်ဒီးမၤထွဲတမၤထွဲဒ် ကမျၢၢ်တၢ်ဘၣ်သးအသိးဒီး တသ့ၣ်ညါဘၣ်နီၤ လၢန့ၣ်အမဲာ်ညါနီၤ ကညီဖိကဒဲကဒဲခးလိာ်က့ၤသးအဂီၢ်န့ၣ်နီၤ က့ၤဃာ်ကဒါပကျိခိၣ် အံၣ်ဆူၣ်သုးမီၤစိရိၤ လၢအဆီၣ်တံၢ်မၤနၢၤ မၤသံမၤဝီကမျၢၢ်ထံဖိကီၢ်ဖိ ဒွဲၣ်အူဝီၢ်ကွံာ်ကမျၢၢ်ဟံၣ်ဃီ အဂီၢ်အဂ့ၢ်န့ၣ် အ KIO စံးဘၣ်ပာ်ဖျါထီၣ်ဝဲဒၣ်လၢလံာ်တၢ်ကစီၣ်ပူၤန့ၣ်လီၤ. အဝဲမ့ၢ်သပှၢ်ကတၢၢ်လီၤနီၤ ပမ့ၢ်ကွၢ်ကဒါက့ၤသုးက့လွံၢ်အီၤဒီး အဝဲသ့ၣ်ခီဖျိလၢ NCA မုၢ်ကျိၤဝဲၤကွာ်နီၤ ပှၤမၤအီၣ်နီၢ်ကစၢ်အဘျုးသ့ၣ်တဖၣ်န့ၣ်အိၣ်အါအဃိန့ၣ် အဝဲသ့ၣ် လၢကခးကျိခိၣ်အဂီၢ်န့ၣ် တညီဘၣ်နီၤ အဃိန့ၣ် လၢ တၢ်တံာ်တာ်အိၣ်ထီၣ်အဃိဒီး အဝဲသ့ၣ်တၢ်ဒုးတၢ်ယၤပိာ်ထွဲဒီးအခံန့ၣ်လီၤ. ဒီးဖဲလါဖ့ၤဘြူၤအါအတီၢ်ပူၤနီၤ လၢတနီသရံၣ်ကီၢ်ဒိၣ်ဘျံးဒဝဲၢ်ထံခံကျဲ ဒီတဘိ ကျဲဒီတကျိၤန့ၣ် ခီဖျိတၢ်ခးလိာ်သးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ကီၢ်သူလ့ၤသုးမုၢ်ဒိၣ် KTLA အဘၢၣ်စၢၤအံၤ ခံခီခံပၤလၢတၢ်သံတၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. အဝဲဘၣ်ဃးဒီးလၢ ထံခံကျဲဒီတဘိန့ၣ်ဒီးအဝဲ မ့ၢ်တၢ် အတၢ်ဒုးတၢ်ယၤစးထီၣ်သးခီၣ်ထံးခီၣ်ဘိဖဲလီၤနီၤ အဝဲခီဖျိလၢမုၢ်ကျိၤဝဲၤကွာ်အကျဲ ခီဖျိလၢ ယိၤပယီၤ ဒီး KNU ခိၣ်နၢ်မုၢ်ကျိၤဝဲၤကွာ်သ့ၣ်တဖၣ်အဝဲသ့ၣ် အတၢ်ဘၣ်ဘျုးအိၣ်ဝဲအဃိန့ၣ် ဒီးခီဖျိလၢကျဲတဘိပှၤတြီဝဲဒၣ်အဃိန့ၣ် အဝဲ တၢ်ဒုးတၢ်ယၤစးထီၣ်သးတၢ်လီၢ်ဖဲန့ၣ် ဒီးကျဲတဘိစ့ၢ်ကီးမ့ၢ်ဒၣ်ဒုၣ်ဒါသုးကျိၤဖးဒိၣ်တဘိအဃိန့ၣ် အဝဲန့ၣ်ဒီး KTLA ဒီတဲာ်ကွံာ်ဝဲ လၢ KTLA ဒီတဲာ်ကွံာ်အဃိဒီး ဒုၣ်ဒါသုးကျိၤ ဒီးမ့ၢ်စ့ၢ်ကီး NCA မုၢ်ကျိၤဝဲၤကွာ်သ့ၣ်တဖၣ်သုးကျိၤအဃိန့ၣ် တၢ်ဘၣ်ဒိဘၣ်ထံးအဃိဒီး တၢ်ဖ့ၣ်ဆၢတၢ်ဒုးတၢ်ယၤတၢ်သံတၢ်ပှၢ်အိၣ်ထီၣ်ဝဲဒၣ်လၢတၢ်လီၢ်စးထီၣ်သးဖဲန့ၣ်န့ၣ်လီၤ. ဘၣ်ဃးဒီးတၢ်ဖ့ၣ်ဆၢကဲထီၣ်သးဝဲလၢ KNLA သုးက့နၣ်ရံၣ်လွံၢ်ဒီး KTLA အဘၢၣ်စၢၤတၢ်ဂ့ၢ်ခံခီခံပၤလၢခိၣ်နၢ်တဖၣ်ကထံၣ်လိာ် သကိးဘှါဆၢအီၤလၢအဆိအချ့ တနီသရံၣ်ကီၢ်ဒိၣ်ကီၢ်ခီကမျၢၢ်စ့ၢ်ကီးထုးထီၣ်ပာ်ဖျါဝဲဖဲအပူၤကွံာ်လါဖ့ၤဘြူၤအါရံၤ 7 သီဒီး အသီ 20 န့ၣ်လီၤ. အဝဲန့ၣ်ဒီးကမျၢၢ်ထုးထီၣ်လံာ်ခံဘ့ၣ်န့ၣ်ဒီး တၢ်တသ့ပာ်လုၢ်ပာ်ပှ့ၤအဝဲသ့ၣ်နီတဘ့ၣ်ဘၣ်နီၤ. အဝဲ ထုးထီၣ်နာ်က့န့ၣ်ဒီး အိၣ်ဒီးထုးထီၣ်ဝံၤတၢ်မံၤလီၤ. ဘၣ်ဆၣ်ဒီးအဝဲသ့ၣ်ခိၣ်နၢ် သုးက့လွံၢ်ခိၣ်နၢ်ပဒိၣ်အဲၣ်နၤတဲဝဲ နကဘၣ်လဲၤဆဲးကျိးဖဲလဲၣ်ဖဲလဲၣ် နီၢ်ပှၤသ့ၣ်တဖၣ်န့ၣ် နကနၣ်လၢအဝဲသ့ၣ်တၢ်ကတိၤန့ၣ် နသ့ၣ်ညါပျီပျီဆှဲဆှဲဖိလၢ တအဲၣ်ဒိး မၤကတၢၢ်ဝဲဒၣ် အဲၣ်ဒိးလၢ အဝဲသ့ၣ်အကျဲဘိန့ၣ် ကဘၣ်တၢ်အိးထီၣ် တုၤလၢအန့ၢ်မးဒီးအဝဲတၢ်ဒုးတၢ်ယၤသ့ၣ်တဖၣ်အိၣ်ကတၢၢ်လီၤနီၤ. ဒီးပမ့ၢ်ကွၢ်ကဒါက့ၤနီၤ အဝဲတကတီၢ်ညါန့ၣ်ဒီး နမ့ၢ်ကနၣ်ဒၣ်လၢ အဝဲသ့ၣ်တဲတၢ်န့ၣ်ဒီး ခီဖျိလၢပှၤသ့ၣ်တဖၣ်န့ၣ် အဝဲလဲၤဒိၣ်စိဝဲဒၣ်လၢအဝဲသ့ၣ်ဟီၣ်ကဝီၤပူၤ မ့ၢ်လံနီၤ ပှၤကညီဖိဒိၣ်စိလၢအဝဲသ့ၣ်ဟီၣ်ကဝီၤပူၤန့ၣ်ဒီး ထီဒါဝဲဒၣ်ဘူၣ် ဘၣ်မနုၤအဃိလၢနီၤ ဒုၣ်ဒါသုးမီၤစိရိၤ လၢဒိၣ်စိလၢအဝဲသ့ၣ်ဟီၣ်ကဝီၤပူၤ နံၣ်လၢအဆံတဖၣ်ဆံ ဘၣ်မနုၤအဃိလၢအဝဲသ့ၣ်ထီဒါဝဲတဘူၣ်ဘၣ်လဲၣ်နီၤ တဒုးထီဒါတြီဆၢဘၣ်လဲၣ်န့ၣ်နီၤ အဝဲမ့ၢ်စ့ၢ်ကီးတၢ်တခါလၢလီၤသံကွၢ်နီၤ ဒုၣ်ဒါသုးမီၤစိရိၤအဲၣ်ဝဲသ့ အပှၤကလုာ်ဘၣ်မနုၤဃိအဲၣ်ဝဲတသ့ဘၣ်လဲၣ်. ဒုၣ်ဒါသုးမီၤစိရိၤလၢဆီလီၤတ့ၢ်သးသ့ၣ်တဖၣ်န့ၣ်ဒီး ဟ့ၣ်ဝဲတၢ်ခွဲးတၢ်ယာ်တၢ်ပျဲ ဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤသးအနံၣ်အဆံတဖၣ်ဆံလံ. အဝဲသ့ၣ်သူၣ်ဒိၣ်သးတအိၣ်လၢကလဲၤထီၣ်မၤပျီမၤစၢၤဘၣ်. လၢ KTLA အိၣ်ထီၣ်ဝံၤအလီၢ်ခံထီဒါသုးမီၤစိရိၤန့ၣ်ဒီး အဝဲသ့ၣ်န့ၣ် အိၣ်ဒီးသးလၢ လဲၤကဆီၣ်ဖျိးဝဲ ဒီးအဝဲသ့ၣ်ဆီၣ်ဖျိးဝဲ အပူၤကွံာ်န့ၣ် အဝဲသ့ၣ်တဲဝဲဒၣ်လၢ ကဒုးဒုၣ်ဒါသုးမီၤစိရိၤန့ၣ် ကျိချံပှၤသးတဘၣ်ဂီၢ်ဘၣ်ဂီၢ်ဒွးဘၣ်. တရူးကတီၢ်ညါန့ၣ် အဝဲသ့ၣ်ဒုးဝဲဒၣ် KTLA န့ၣ်ဒီး ကျိချံပှၤသးဘၣ်ဂီၢ်ဘၣ်ဒွးဒိၣ်မး. အဃိန့ၣ် မ့ၢ်စ့ၢ်ကီးတၢ်တခါလၢ ပကြၢးပာ်သူၣ်ပာ်သး နီၢ်ကညီဖိသ့ၣ်တဖၣ် အဝဲ တၢ်လၢသုကြၢးသ့ၣ်ညါ ဘၣ်မနုၤလဲၣ် အဝဲအံၤန့ၣ်ဒီး ခီဖျိလၢ အဝဲသ့ၣ်တဖၣ်န့ၣ်ဒီး မ့ၢ်ဒုးပယီၤန့ၣ် အမုၢ်ကျိၤဝဲၤကွာ်ကဘၣ်ဒိဟးဂီၤ, အဝဲသ့ၣ်မ့ၢ်ဒုးဝဲဒၣ် KTLA န့ၣ် အမုၢ်ကျိၤဝဲၤကွာ်ကဒိထီၣ်, ဒီးတၢ်ဘၣ်ဘျုးလၢဟံၣ်ဖိဃီဖိသ့ၣ်တဖၣ်အါထီၣ်နီၤ အဝဲသုသ့ၣ်ညါနပျီပျီစဲဖိလီၤ. နမ့ၢ်ကနၣ်လၢပဒိၣ်အဲၣ်နၤတဲဝဲတဘျီလၢ်န့ၣ်ဒီး အဝဲသ့ၣ်အိၣ်ဒီးတၢ်ပာ်သူၣ်ပာ်သးဒိၣ်ဒိၣ်မုၢ်မုၢ်လၢကမၤလီၤမၢ်ကွံာ်ဝဲဒၣ် KTLA နီၤ. အဝဲသ့ၣ်အိၣ်ဒီးတၢ်ပာ်သးကျၢၤမုဆူလီၤ. အဝဲသ့ၣ်မ့ၢ်တဲတဘျီလၢ်လၢ်န့ၣ်ဒီး တဲဝဲဒၣ်လၢအဝဲသ့ၣ်န့ၣ်ဒီး ဟူးဂဲၤဝဲဒၣ်လၢအဝဲသ့ၣ်ဟီၣ်ကဝီၤပူၤ ပှၤလၢအဒုးဒုၣ်ဒါသုးမီၤစိရိၤနီၤ ဘၣ်မနုၤအဝဲသ့ၣ်တဟ့ၣ်ဝဲတၢ်ပျဲလၢကဟူးဂဲၤဘၣ်လဲၣ်နီၤ. အဝဲသ့ၣ် KTLA ဟူးဂဲၤလၢအဝဲသ့ၣ်ဟီၣ်ကဝီၤပူၤနီၤ ကဲတၢ်တံာ်တာ်, ဒုၣ်ဒါသုးမီၤစိရိၤလၢအဟူးဂဲၤတ့ၢ်အနံၣ်အဆံတဖၣ်ဆံနီၤ တကဲထီၣ်တၢ်တံာ်တာ်အီၤန့ၣ် လီၤဆိကမိၣ်ဒီပုၢ်ဝဲၢ်, အဝဲအံၤ သုကသ့ၣ်ညါန့ၣ် ပျီပျီဆှဲဆှဲဖိလၢပှၤသ့ၣ်တဖၣ်န့ၣ်ဒီး မ့ၢ်ပှၤမၤသကိးတၢ်ဒုၣ်ဒါ အဝဲသ့ၣ်တဖၣ်န့ၣ်ဒီးဒုၣ်ဒါန့ၣ် ထံၣ်တဲသကိးတၢ်သ့မးမးလီၤ. မ့မ့ၢ်လၢပှၤကဒူးကဒဲးဒဲးန့ၣ် တဲသကိးတၢ်သ့ဘၣ်လၢတၢ်ဂ့ၢ်မနုၤလဲၣ်. ခီဖျိမ့ၢ်တဲသကိးနာ်က့ တၢ်ဘၣ်ဘျုးဘၣ်ဖှိၣ်ကျိၣ်စ့တအိၣ်ဘၣ်. အဝဲသ့ၣ်ကမၤတၢ်ဃူတၢ်ဖိးအဂီၢ်ဒုးဒီး တအဲၣ်ဒိးမၤယံၤဘၣ်. မ့ၢ်မၤနာ်က့ တမ့ၢ်ကျိၣ်စ့တၢ်ဝဲနအိၣ်ဒံးဧါနီၤ. အဃိန့ၣ် မ့ၢ်မၤလၢဒုၣ်ဒါန့ၣ်ဒီး တၢ်ဝဲနအိၣ်, တၢ်ဝဲနအိၣ်သနာ်က့နီၤ ဒုၣ်ဒါတၢ်အီၣ်တူၢ်အီၣ်ကလီ ဟီၣ်လာ်တၢ်ထူးတၢ်တီၤ တၢ်လီၢ်တၢ်ကျဲအဝဲသ့ၣ်န့ၣ်ဒီး တကွၢ်န့ၢ်တၢ်လၢအဖိလံၤလီၢ်ခံတစိၤဘၣ်. ကွၢ်လၢအဝဲသ့ၣ်နီၢ်ကစၢ်ဒီးတၢ်ဘၣ်ဘျုးသ့ၣ်တဖၣ်လီၤ. လီၤသးဘၣ်ဒိဒိၣ်မး. ပှၤသ့ၣ်တဖၣ်မ့ၢ်ပှၤလၢ မၤအီၣ်တၢ်ပၢၢ်ဆၢ, နမ့ၢ်ကွၢ်ကဒါက့ၤနီၤ အဝဲ သုးက့လွံၢ်ခိၣ်နၢ်အပုၢ်ဝဲၢ် အိၣ်လၢထံချၢကီၢ်ချၢသ့ၣ်တဖၣ်စ့ၢ်ကီး အဝဲသ့ၣ် တၢ်သ့တၢ်ဘၣ်လၢအအိၣ်ဒီးအဝဲသ့ၣ်န့ၣ်ဒီး ကျဲးစၢးတဲစၢၤဝဲဒၣ် သုးက့လွံၢ်ခိၣ်နၢ်လဲၤလိၤယလီၤနီၤ. တၢ်ဂ့ၢ်မိၢ်ပှၢ်လၢအဝဲသ့ၣ်တဲန့ၣ်ဒီး တချုးလၢတၢ်ကဲထီၣ်သးန့ၣ် အတဲအဝဲသ့ၣ်ပတဲသုလံ, တဘၣ်ဟူးဂဲၤလၢ တဘၣ်ဟူးဂဲၤဒိၣ်စိလၢ သုးက့လွံၢ် KNLA ဟီၣ်ကဝီၤပူၤတဂ့ၤ. နတဲလံဟူးဂဲၤတဂ့ၤ, သုးမီၤစိရိၤဟူးဂဲၤသ့ၣ်တဖၣ် ဘၣ်မနုၤအဃိလၢအဝဲသ့ၣ်တဒုးထီဒါဘၣ်လဲၣ်နီၤ. အဝဲတၢ်ဂ့ၢ်သုကဘၣ်သံကွၢ်နီၤ. ပှၤဒုး သုမ့ၢ်တအဲၣ်ဒိးဒုးဒုၣ်ဒါသုးမီၤစိရိၤဘၣ်န့ၣ်နီၤ, ပာ်လီၤက့ၤသုတၢ်စုကဝဲၤဒီးအိၣ်ဘှံးက့ၤ. ခီဖျိသုတၢ်ဖံးတၢ်မၤယဲန့ၣ်အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်တူၢ်ဘၣ်တၢ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် တၢ်အီၣ်တူၢ်အီၣ်ကလီအါထီၣ်ဂ့ၤမး. အဃိန့ၣ် အဝဲအံၤဘၣ်ဃးဒီးလၢ အဝဲ တၢ်ကစီၣ်သန့လၢအအိၣ်ပူၤဝဲဒၣ် အဝဲ သုးမီၤစိရိၤအခ့အပှၤ NUG ခိၣ်နၢ်သ့ၣ်တဖၣ်နီၤ, အဝဲတမ့ၢ်ပထီဒါဘၣ်နီၤ. ဘၣ်မနုၤလဲၣ် နကွၢ်နၤထံထံပျီပျီဆှဲဆှဲဖိ သုးမီၤစိရိၤဟူးဂဲၤသ့ၣ်တဖၣ် အနံၣ်တဖၣ်နံၣ်နီၤ ဘၣ်မနုၤအဃိလၢအဝဲသ့ၣ်တဆီၣ်ဖျါဘၣ်လဲၣ်, အဝဲသ့ၣ်တအဲၣ်ဒိးဒုးဘၣ်လဲၣ်. ခီဖျိလၢမုၢ်ကျိၤဝဲၤကွာ်ကျိၣ်စ့တၢ်ဝါန့ၣ်အဃိလီၤ. မ့မ့ၢ် KTLA ဆၢထၢၣ်တဘျီညါ ခီဖျိတၢ်ဘၣ်ဒိဝဲသ့ၣ် ကျိၣ်စ့ တၢ်ဟ့ၣ်ဝဲနုာ်စံးလီၤစှၤလီၤအဃိဒီးအဝဲသ့ၣ် ကဲထီၣ်တၢ်သူၣ်ဘၣ်ဒိသးဘၣ်ဒိအဃိဒီးအဝဲသ့ၣ်ထီဒါဝဲဒၣ်န့ၣ်လီၤ. ဒီးတၢ်လၢပအဲၣ်ဒိးတဲန့ၣ် မ့ၢ်ဒီပုၢ်ဝဲၢ်ဘၣ်နီၤ ပတတဲအါလၢၤဘၣ်. အဝဲဘၣ်ဃးဒီးလၢ အဝဲ RKO နီၤ ဟီၣ်ခိၣ်ဒီဖျၢၣ်ကညီတၢ်ကရၢကရိကွဲးဃ့ကညးဝဲဒၣ်လၢ သုးက့လွံၢ်ခိၣ်နၢ်သ့ၣ်တဖၣ်နီၤ ကပာ်သူၣ်ပာ်သးဒီးကပတုာ်ဝဲဒၣ် ဘၣ်ဃးဒီးလၢကညီဖိဒဲးဒဲးတၢ်ခးလိာ်သး ဒ်သိးသုတအိၣ်ထီၣ်လၢၤတဂ့ၤ. အဝဲ ဒ်သိးကညီဖိကသ့ၣ်ညါထွဲ ဘၣ်ဃးဒီးလၢတၢ်ကရၢကရိတၢ်ဃ့ကညး အဝဲသ့ၣ်အီၤဒုဒီး တၢ်ကရၢကရိဃ့ကညးတဘၢဘၢလၢမးန့ၣ်ဒီး ကဆဲးကျိးမးဆဲးကျိးတဘၣ်ဘၣ်ဒုဒီး အဝဲ တၢ်လၢကပိာ်ထွဲခံဒီး ပကခိးကွၢ်က့ၤလီၤနီၤ ပမၤတဘၣ်ဘၣ်. တၢ်ပအဲၣ်ဒိးတဲပၠးဒုးနၢ်ဟူသု အဝဲမ့ၢ်ဒၣ်ဝဲလီၤနီၤ. သုကနၣ်မ့ၢ်ဝံၤ ဒီးသုကဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ ကိးလါကိးရှဲ သုကနၣ်မ့ၢ်ဝံၤ သုကကွဲးလီၤသု comment သုကဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤဒီပုၢ်ဝဲၢ်မိၢ်ပၢ်သရၣ်သမါ ပှၤဒိကနၣ်တၢ်ဖိ ခဲလၢာ် သုကအိၣ်ဆူၣ်အိၣ်ချ့ သုဖှံသးညီမၤနၢၤကဲပူၤတပူၤဒါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သန့ တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.